ကညီဒီကလုာ်မၤထူရၤမုၢ်နံၤ လါအီကူး 12 သီ, 1952 နံၣ် လါအီကူး 12 သီ အနံၤအဆၢကတီၢ် ကီၢ်ခိၣ်စီၤပၤအူကၠံ, သုးခိၣ်ကျၢၢ်စဲးခ့ ဒီးသုးခိၣ်တဖၣ် ဖဲအမူအဒါလၢတၢ်ပၢၢ်ဆၢအဂီၢ်ဒီး အိၣ်ဝဲဖဲနဘူးကီၢ်ဆၣ် ကီးတရံးတၢ်ပၢ ဖုၣ်ကိာ်ဖိသဝီ စံးဒဲတဖျၢၣ်အပူၤန့ၣ်အခါ, စီၤမီၣ်အဲၣ် လၢအမ့ၢ်ထံသွါသဝီဖိတဂၤ လဲၤဘိးဘၣ်သ့ၣ်ညါဒုၣ်ဒါလၢ ခိၣ်နၢ်သ့ၣ်တဖၣ်အိၣ်ဆိးလီၢ်ကျဲအဃိ ဒုၣ်ဒါကိးခးခိၣ်နၢ်သ့ၣ်တဖၣ်အံၤန့ၣ်လီၤ. ကီၢ်ခိၣ်ဘးအူကၠံတဂၤ ဒ်အနီၢ်ကစၢ်ပာ်လီၤတၢ်ကတိၤလွံၢ်ထံၣ်အသိး, ဂံၢ်ဘါမ့ၢ်တပှဲၤအသိးဘၣ်ဆၣ် တတူၢ်ဃာ်အသးလၢဒုၣ်ဒါအစုပူၤဒီး ပာ်လီၤစုကဝဲၤဘၣ်. တၢ်စုကဝဲၤလၢအအိၣ်ဒီးတဖၣ် ဒုးဆၢကဒါက့ၤဝဲ ဒူဒူတုၤလၢအသးသမူ ကတၢၢ်တစု အိၣ်ဒီးအလၤကပီၤန့ၣ်လီၤ. အဃိ လါအီကူး 12 သီအနံၤအံၤ တၢ်ပာ်ပနီၣ်အီၤဒ်အမ့ၢ် ကညီဒီကလုာ်မၤထူရၤမုၢ်နံၤအသိးန့ၣ်လီၤ. မုၢ်နံၤအံၤ တမ့ၢ်ထဲကီၢ်ခိၣ်စီၤဘးအူကၠံတဂၤအဂီၢ်ဘၣ်. မ့မ့ၢ်ကယဲၢ်ပှၤလၢအလုၢ်ထီၣ်တ့ၢ်အသးသမူ အိၣ်ဒီးအလၤကပီၤလၢ ကညီဒီကလုာ်စုကဝဲၤ တၢ်ပၢၢ်ဆၢအဂီၢ်န့ၣ်လီၤ. ကီၢ်ခိၣ်စီၤဘးအူကၠံ တီခိၣ်ရိၣ်မဲရဲၣ်ကျဲၤဝဲဒၣ် ကညီဒီကလုာ်တၢ်အိၣ်ဖှိၣ်ဖးဒိၣ် တကတီၢ်လၢ ဝ့ၢ်ဖၣ်ပူၣ် ဖဲ 1950 နံၣ် လါယူၤလံ 17 သီ တုၤ 19 သီအနံၤန့ၣ်လီၤ. တၢ်အိၣ်ဖှိၣ်ဖးဒိၣ်တဘျီအံၤ ဝံၤအကတီၢ် အဝဲကွဲးပာ်လီၤဝဲ အတၢ်ဂ့ၢ်လွံၢ်ထံၣ်လၢအဟူထီၣ်သါလီၤဒီး ဟူထီၣ်သါလီၤဒိၣ်မးဝံၤ အဝဲဘိးဘၣ်ရၤလီၤဝဲလၢ ကီၢ်သူလ့ၤ တၢ်ရၤလီၤတၢ်ကလုၢ်သန့ လၢတၢ်ဆီလီၤအီၤဖဲ ဝ့ၢ်မိၢ်ခံန့ၣ်လီၤ. တၢ်ဂ့ၢ်လွံၢ်ထံၣ်န့ၣ်မ့ၢ်ဝဲ, တၢ, ကတိၤတၢ်ပာ်လီၤစုကဝဲၤအဂ့ၢ် လ့ၤတက့ၤတဂ့ၤ, ခံ, ကညီဖိအစုကဝဲၤ ကဘၣ်အိၣ်လၢကညီဖိအစုပူၤ, သၢ, ကညီကဘၣ်စံၣ်ညီၣ်တီနံအဘူၣ်အတီဒၣ်ဝဲ, လွံၢ်, ကညီကီၢ်ကဘၣ်တၢ်သ့ၣ်ညါပာ်ကဲအီၤ. အဝဲဘိးဘၣ်ရၤလီၤတၢ်ကတိၤ လုၢ်ဒိၣ်ပှ့ၤဒိၣ်လွံၢ်ထံၣ်အံၤဝဲအလီၢ်ခံ မ့ၢ်လၢတၢ်ဂ့ၢ်အကါဒိၣ်အဃိ လဲၤလီၤဝဲဆူ ကီးတရံးတၢ်ပၢတကပၤ, မ့ၢ်တၢ်ဆၢကတီၢ်လၢ တၢ်စူၤဒိၣ်မးဒီး ထံကျိတဖၣ်ထံးဒိၣ်လီၤဒိၣ်မးလီၤ. လၢတၢ်ပာ်ကဲမူဒါအဖီခိၣ်မ့ၢ်ဂ့ၤ, လၢတၢ်နာ်န့ၢ်အပှၤကလုာ်လၢလၢပှဲၤပှဲၤအဖီခိၣ်မ့ၢ်ဂ့ၤ, အဝဲလဲၤတၢ်ဒီးသုးယဲၢ်တယဲၢ်လၢတၢ်စူၤကျါလီၤ. ထံသွါသဝီဖိ စီၤမီၣ်အဲၣ်တဂၤ, ဖဲကီၢ်ခိၣ်စီၤဘးအူကၠံ လဲၤတုၤလၢထိၣ်ကီးကိအခါ ပာ်မၤအသးဒ်အတူၢ်လိာ်ခီဆၢဝဲဂ့ၤဂ့ၤဘၣ်ဘၣ်အသိး, ဟံးန့ၢ်တၢ်ကစီၣ်လီၤတံၢ်လီၤဆဲးဝံၤ လဲၤဆှၢန့ၢ် ဒုၣ်ဒါသုးလၢအအိၣ်ဖဲ နဘူးတဖၣ်တၢ်ကစီၣ်ဒီး ဒုၣ်ဒါတဖၣ်စ့ၢ်ကီး လၢတၢ်ဆူးတၢ်ဆါအကျါ ဟဲဝဲဒီးကဝီၤဃာ်ဝဲ ဒဲလၢကီၢ်ခိၣ်စီၤဘးအူကၠံအိၣ်ဝဲတဖျၢၣ်န့ၣ်လီၤ. ဖဲမုၢ်ဝါထီၣ်သံလံအဆၢကတီၢ် ဒုၣ်ဒါတဖၣ်နုာ်လီၤကဝီၤဃာ်ဒီး ခးသပျီၤဝဲ ကီၢ်ခိၣ်စီၤဘးအူကၠံအိၣ်တၢ်အလီၢ်န့ၣ်လီၤ. ကီၢ်ခိၣ်စီၤဘးအူကၠံ အဂံၢ်အဘါစးဘၣ်ဆၣ် တတူၢ်ဃာ်အသးဘၣ်, ဒီးခီၣ်ဆၢဒုၣ်ဒါ တုၤအဟ့ၣ်လီၤကွံာ်အသးသမူ တစုဖဲ 1950 နံၣ် လါအီကူး 12 သီအနံၤဒီး မုၢ်နံၤတနံၤအံၤ ဘၣ်တၢ်ပာ်ပနီၣ်က့ၤအီၤ ဒ်အမ့ၢ်ကညီဒီကလုာ်မၤထူရၤမုၢ်နံၤအသိး တုၤမုၢ်မဆါတနံၤအံၤန့ၣ်လီၤ.